73 နံၣ်အတၢ်သ့ၣ်နီၣ်မၤလၤကပီၤက့ၤ ပှၤလၢလုၢ်ထီၣ်တ့ၢ်သးသမူလၢတၢ်သဘျ့အဂီၢ် ကီၢ်ခိၣ်တၢ်ဆိကမိၣ်ဒီးတၢ်မၤ တၢ်ဆိကမိၣ်ထံက့ၤ ကီၢ်ခိၣ်စီၤဘးအူကၠံအတၢ်ဆိကမိၣ် လၢတၢ်မၤလၤကပီၤ 73 ဝီတဝီ ကညီမၤထူရၤမုၢ်နံၤ လၢစီၤအၢဘၢၣ်ဆိၣ် ခဲအံၤ ယကလဲၤမၤယဲ ထံရူၢ်ကီၢ်သဲးတၢ်သူၣ်ပိၢ်သးဝး လၢအအိၣ်ဒီးတၢ်ဘၣ်ယိၣ် I am now going to pull a political stunt. တၢ်ကတိၤလၢညါ လၢကီၢ်သူလ့ၤအဂီၢ် ကီၢ်ခိၣ်စီၤဘးအူကၠံ ဟ့ၣ်လီၤတ့ၢ်အသးဒ်သိးမၤထူရၤအသိးန့ၣ် ခဲအံၤဟဲတုၤကဒီး 73 ဝီတဝီလံန့ၣ်လီၤ. အဝဲအတၢ်အိၣ်မူလၢအဘၣ်ဃးဒီး အတၢ်ကူၣ်ဘၣ်ကူၣ်သ့အတီၤပတီၢ် တၢ်ပၢၢ်ဆၢအတၢ်တီခိၣ်ရိၣ်မဲန့ၣ် အိၣ်ဒီးတၢ်သူၣ်ပိၢ်သးဝးလၢ ကညီဖိတဖၣ်လၢအအိၣ်လၢကီၢ်သူလ့ၤအပူၤ တုၤခဲကနံၣ်အံၤန့ၣ်လီၤ. လၢကလုာ်ဒူၣ်အဂၤတဖၣ်အကျါစ့ၢ်ကီး စီၤဘးအူကၠံန့ၣ်မ့ၢ်ဝဲခိၣ်နၢ်တဂၤလၢ ဘၣ်တၢ်သ့ၣ်ညါပာ်ပနီၣ်အီၤလၢ ပှၤကူၣ်ဘၣ်ကူၣ်သ့ ဒီးခိၣ်နၢ်လၢအဂ့ၤတဂၤလၢဟ့ၣ်လီၤတ့ၢ်သးလၢကညီတၢ်ပၢၢ်ဆၢ လၢတၢ်ကမၤန့ၢ်က့ၤကီၢ်သူလ့ၤတၢ်သဘျ့အဂီၢ်န့ၣ်လီၤ. ခိၣ်နၢ်ဒ်သိးကီၢ်ခိၣ်စီၤဘးအူကၠံန့ၣ် လၢကီၢ်သူလ့ၤအပူၤမ့ၢ်အိၣ်ထီၣ်ကဒီးလံဧါ. မ့ၢ်အိၣ်ထီၣ်လံန့ၣ်ဒီး ပတထံၣ်ဘၣ်လၢကညီကမျၢၢ်အကျါအိၣ်ဒီးတၢ်သူၣ်ပိၢ်သးဝးဒံးဘၣ်. လၢယတၢ်ကွဲးတဘျီအံၤအပူၤ ကီၢ်ခိၣ်စီၤဘးအူကၠံ အတၢ်တဲလၢအမ့ၢ် ယကလဲၤမၤယဲထံရူၢ်ကီၢ်သဲး အတၢ်သူၣ်ပိၢ်သးဝးလၢအအိၣ်ဒီးတၢ်ဘၣ်ယိၣ် I am now going to pull a political stunt န့ၣ်မ့ၢ်တၢ်ဂ့ၢ်ခိၣ်တီဒီး ဘၣ်မနုၤတၢ်ဘၣ်ကွဲးအီၤလဲၣ်. တၢ်ကတိၤလၢအမ့ၢ် ယကလဲၤမၤယဲထံရူၢ်ကီၢ်သဲးအတၢ်သူၣ်ပိၢ်သးဝးလၢအအိၣ်ဒီးတၢ်ဘၣ်ယိၣ်န့ၣ် ကမ့ၢ်တၢ်မနုၤလဲၣ် န့ၣ်မ့ၢ်တၢ်ဆိကမိၣ်အါထီၣ်ကသ့အဂီၢ်န့ၣ်လီၤ. ဒီးလၢတၢ်ကွဲးအံၤအပူၤ တၢ်သံကွၢ်တဖၣ်မ့ၢ်ဝဲ, မ့ၢ်ကီၢ်ခိၣ်အတဲတၢ်မနုၤလဲၣ်, ခံ ကမၤတၢ်မနုၤတဖၣ်လဲၣ်န့ၣ်လီၤ. တၢ်ကွဲးအံၤအပူၤန့ၣ် လံာ်ဒိးသန့ၤလၢတၢ်မၤအီၤန့ၣ် ကမ့ၢ်ဝဲကညီတၢ်ပၢၢ်ဆၢအတၢ်စံၣ်စိၤတဲစိၤ လၢအဘၣ်တၢ်ကွဲးအီၤလၢ ပဒိၣ် scholar တီ ဒီးတၢ်ပာ်ဖျါအဂုၤအဂၤတဖၣ်လၢ internet အပူၤန့ၣ်လီၤ. တၢ်ကွဲးတဘ့ၣ်အပူၤ တၢ်နီၤဖးအီၤအဆၢဒိၣ်လွံၢ်ဘီလၢအမ့ၢ် တၢ, စီၤဘးအူကၠံတၢ်ပၢၢ်ဆၢတၢ်စံၣ်စိၤတဲစိၤ, ခံ, ထံရူၢ်ကီၢ်သဲးအတၢ်စံၣ်စိၤတဲစိၤလၢအလဲၤသဃဲၤဒီးကညီတၢ်ပၢၢ်ဆၢလၢ အ့ရှၢကီၢ်ဒိၣ်အပူၤ, ကီၢ်အဲကလံးအပူၤ, ဒီးဟီၣ်ခိၣ်ဒီဘ့ၣ် ထံရူၢ်ကီၢ်သဲးတၢ်အိၣ်သးဖဲ 1945 တုၤ 1950 ကတီၢ်. အဆၢဒိၣ်သၢန့ၣ်ကမ့ၢ်ဝဲ တၢ်ဃုကွၢ်ကီၢ်ခိၣ်အတၢ်တဲလၢအမ့ၢ် ခဲအံၤယကလဲၤမၤယဲ ထံရူၢ်ကီၢ်သဲးအတၢ်သူၣ်ပိၢ်သးဝးလၢအအိၣ်ဒီးတၢ်လီၤဘၣ်ယိၣ် I am now going to pull a political stunt စံးတၢ်န့ၣ်ကမ့ၢ်တၢ်မနုၤလဲၣ်. တၢ်ဂ့ၢ်ခိၣ်တီအဆၢဒိၣ်လွံၢ်ဘီတဘီကမ့ၢ်ဝဲဒၣ် ခ့ခါအတၢ်အိၣ်သးဒီးကီၢ်သူလ့ၤအတၢ်မံမီၢ်တဖၣ်န့ၣ်လီၤ. အဆၢဒိၣ်တၢ, စီၤဘးအူကၠံအတၢ်ပၢၢ်ဆၢအတၢ်စံၣ်စိၤတဲစိၤ. စီၤဘးအူကၠံ တချုးအကဲထီၣ်ကီၢ်ခိၣ်အဆၢကတီၢ်ဒၣ်လဲာ်န့ၣ် အဝဲအိၣ်ဒီးတၢ်သူၣ်စူၤသးစူၤလၢ ကညီကလုာ်တၢ်ထူၣ်ဖျဲးအဂီၢ်န့ၣ်လီၤ. ဖဲတၢ်ကရၢကရိဒုးအိၣ်ထီၣ် KCO ကညီလီၢ်ခၢၣ်သးကရၢကရိ Karen Central Organization အဆၢကတီၢ် စီၤဘးအူကၠံန့ၣ် မ့ၢ်ဝဲထီဘိကမံးတံာ်ခိၣ်နၢ်တဂၤန့ၣ်လီၤ. ဖဲကညီဒီကလုာ်စၢဖှိၣ်ကရၢ ဟဲအိၣ်ထီၣ်အဆၢကတီၢ်စ့ၢ်ကီး အဝဲပာ်ဃုာ်ဒ်သိးထီဘိကမံးတံာ်တဂၤအသိးစ့ၢ်ကီးန့ၣ်လီၤ. ဖဲကညီဒီကလုာ်စၢဖှိၣ်ကရၢ ပာ်ဖျါထီၣ်တၢ်ဂ့ၢ်လၢ ကညီတဖၣ်တၢ်ပာ်သး လၢအဘၣ်ထွဲဒီးပယီၤတဖၣ်တၢ်ဃ့ထီၣ်ဆူအဲကလံးပဒိၣ်အအိၣ် ဆၢကတီၢ်ဖဲန့ၣ်န့ၣ် စီၤဘးအူကၠံမ့ၢ်ဝဲကိတိာ်တဂၤစ့ၢ်ကီး လၢအဲကလံးအတၢ်ပၢကီၢ်ပယီၤပဒိၣ်အပူၤန့ၣ်လီၤ. လၢတၢ်အိၣ်ဖှိၣ်အပူၤ KNU မၤဝဲတၢ်ဆၢတဲာ်တဖၣ်လၢအမ့ၢ်ကညီတၢ်ပာ်ဖျါတဖၣ်န့ၣ် အဲကလံးပဒိၣ်မ့ၢ်တတူၢ်လိာ်ဘၣ်န့ၣ် စီၤဘးအူကၠံ ကထုးထီၣ်ကွံာ်အသးလၢ အဲကလံးပဒိၣ်အပူၤ ဒ်သိးကိတိာ်အမူဒါတဂၤ ဝံၤဒီးကညီဖိတဖၣ် ကထီဒါဝဲတၢ်မၤတၢ်ဃုထၢလၢ ကီၢ်ပယီၤဘျီၣ်ဒိၣ်အပူၤအဂီၢ်န့ၣ်လီၤ. ခီဖျိ အဲကလံးပဒိၣ်ဒီးဖဆပလပဒိၣ်တဖၣ် တဟ့ၣ်က့ၤတၢ်စံးဆၢဆူကညီဖိအအိၣ်, ဘၣ်ထွဲဒီး KNU အတၢ်ပာ်ဖျါလၢ ကကဲထီၣ်တၢ်သးမံ တအိၣ်ဘၣ်အဃိန့ၣ် KNU မၤဝဲတၢ်ဆၢတဲာ်လၢစီၤဘးအူကၠံ ကဟးထီၣ်ကွံာ်လၢ ကီၢ်ပယီၤကိတိာ်တဂၤအသိးန့ၣ်လီၤ. ဘၣ်ဃးတၢ်ဆၢတဲာ်အံၤ KYA ခိၣ်နၢ်လၢ အအိၣ်လၢ KNU အပူၤ လၢအမ့ၢ်ထီဘိကမံးတံာ်တဖၣ်န့ၣ် တဲဖျါထီၣ်ဝဲလၢ တၢ်ကထုးကဒါကွံာ် KNU အတၢ်ဆၢတဲာ်အံၤန့ၣ်လီၤ. ခီဖျိ KNU အပူၤ တၢ်ဆၢတဲာ်အံၤ တၢ်ထုးကွံာ်အီၤတန့ၢ်ဘၣ်အဃိန့ၣ် KYA ခိၣ်နၢ်လီၢ်လံၤတဖၣ် ဟးထီၣ်ကွံာ်လၢတၢ်အိၣ်ဖှိၣ်အပူၤဒီး KNU ကရၢခိၣ်လၢအမ့ၢ် စီၤစၢၣ်ဖိသ့ၣ်စ့ၢ်ကီး ဟးထီၣ်လၢတၢ်အိၣ်ဖှိၣ်အပူၤန့ၣ်လီၤ. ဖဲစီၤဘးအူကၠံဟးထီၣ်ကွံာ်လၢ ကီၢ်ပယီၤပဒိၣ်ကိတိာ်အလီၢ် လၢအမ့ၢ် ကညီဂ့ၢ်ဝီကိတိာ်အခါန့ၣ် စီၤစၢၣ်ဖိသ့ၣ် က့ၤမၤသကိးတၢ်ဒီး ကီၢ်ပယီၤပဒိၣ် ဒီး ထီၣ်ကဒါက့ၤ ကညီဂ့ၢ်ဝီကိတိာ်တၢ်လီၢ်လၢစီၤဘးအူကၠံဟးထီၣ်ကွံာ်အလီၢ်န့ၣ်လီၤ. စးထီၣ်မုၢ်နံၤဖဲန့ၣ် ကညီသးစၢ်ကရၢ KYO န့ၣ် ထီဒါဝဲ KNU အတၢ်ဖံးတၢ်မၤထီဘိဃၣ်ဃၣ်န့ၣ်လီၤ. ခီဖျိ KNU ကရၢခိၣ် စီၤစၢၣ်ဖိသ့ၣ်ဒီး ထီဘိကမံးတံာ်တနီၤ ဟးထီၣ်ကွံာ်လၢ KNU အဃိ တၢ်ကိးကဒါက့ၤဂ့ၢ်ဂီၢ်အူတၢ်အိၣ်ဖှိၣ် ဖဲလါအ့ဖြ့ၣ် 10 သီ 1947 နံၣ်ဒီး စီၤဘးအူကၠံကဲထီၣ်ဝဲ KNU ကရၢခိၣ်န့ၣ်လီၤ. ဖဲန့ၣ်အကတီၢ် KNU အတၢ်အိၣ်ဖှိၣ်အတၢ်ဖံးတၢ်မၤအကျိၤအကျဲတဖၣ်န့ၣ် ဘၣ်တၢ်ထုးထီၣ်ရၤလီၤအီၤလၢ သုဝဏ္ဏ Times, သုဝဏ္ဏတၢ်ကစီၣ် သတင်းစာတိုက် တၢ်ထုးထီၣ်ရၤလီၤတၢ်ကစီၣ်တၢ ဒီး editor မ့ၢ်ဝဲဒၣ်စီၤစၢခ့န့ၣ်လီၤ. ဖဲလါအ့ဖြ့ၣ် 10 သီ တၢ်အိၣ်ဖှိၣ်တၢ်ဆၢတဲာ်အပူၤ တၢ်ဂ့ၢ်ဘၣ်ထွဲတၢ်ထီဒါဝဲကီၢ်ပယီၤပဒိၣ် လၢအမ့ၢ် ဖဆပလ အတၢ်ဃုထၢန့ၣ် ကညီကမျၢၢ်တဖၣ်တဟ့ၣ်ဝဲတၢ်ဖးအါအါဘၣ်အဃိ ကဲထီၣ်တၢ်ဂ့ၢ်ကီလၢပယီၤပဒိၣ်အဂီၢ်န့ၣ်လီၤ. လၢတၢ်န့ၣ်အဃိ ပယီၤပဒိၣ်န့ၣ် ကူၣ်ထီၣ်ဖးလီၤဝဲလၢ ကထၢဖှိၣ်ဟံးန့ၢ်က့ၤကညီဖိတဖၣ်အစုကဝဲၤန့ၣ်လီၤ. ပယီၤပဒိၣ်အတၢ်တိာ်လၢကထၢဖှိၣ်ဟံးန့ၢ်က့ၤကညီအစုကဝဲၤန့ၣ် ဘၣ်သ့ၣ်သ့ၣ် ကအိၣ်ထီဃာ်လၢကီၢ်ခိၣ်စီၤဘးအူကၠံအတၢ်ဆိကမိၣ်ပူၤဒီး အတၢ်ဘၣ်ယိၣ်ကအိၣ်ဝဲလၢ ကညီဖိအစုကဝဲၤမ့ၢ်တအိၣ် ကကဲထီၣ်တၢ်ဂံၢ်စၢ် တၢ်ဟးဂီၤလၢကညီဖိတၢ်တိာ်တၢ်မံမီၢ်အဃိ မုၢ်တနံၤလၢကညီဖိ ကဘၣ်ခီၣ်ဆၢဒီတဒၢတၢ် ဒီးမ့ၢ်ဘၣ်မၤစုကဝဲၤတၢ်ပၢဆှၢန့ၣ် ကကဲထီၣ်တၢ်ဂ့ၢ်ကီအဃိန့ၣ် ကီၢ်ခိၣ်တၢ်ပာ်လီၤတၢ်ကတိၤလွံၢ်ထံၣ်အကျါ တၢ်ဟံးဃာ်ဂၢၢ်ကျၢၤစုကဝဲၤန့ၣ် ထၢနုာ်ဃုာ်ဝဲန့ၣ်လီၤ. လၢခါဆူညါ KNU အတၢ်မၤအဂီၢ် လါအီးကထိဘၢၣ် 10 သီ 1947 နံၣ်န့ၣ် မၤဝဲ Congress ဖဲမီၣ်လမၠဲၣ် ဒီးခၢၣ်စးထီၣ်ဝဲခဲလၢာ် 700 ဘျဲၣ်ဒီး တၢ်ပာ်လီၤတၢ်ဆၢတဲာ်ဒ်လာ်အံၤအသိးန့ၣ်လီၤ. တၢ, ခီဖျိကီၢ်ပယီၤအတၢ်ဖးန့ၣ် ကညီဖိတပာ်ဃုာ်ဘၣ်အဃိ တၢ်ဘျၢသဲစးလၢအဟဲအိၣ်ထီၣ်တဖၣ်န့ၣ် ကညီဖိတဖၣ်တူၢ်လိာ်တသ့ဘၣ်. နီၣ် 2, ဒ်သိးကညီကီၢ်သဘျ့ကအိၣ်ထီၣ်အဂီၢ် တၢ်ကဘၣ်ပာ်ဖျါထီၣ်တၢ်ဂ့ၢ်အံၤဆူဟီၣ်ခိၣ်ဘီမုၢ်စၢဖှိၣ်ကရၢ. သၢ, တၢ်ဟ့ၣ်တၢ်စိတၢ်ကမီၤလၢလၢပှဲၤပှဲၤလၢ KNU ထီဘိကမံးတံာ်တဖၣ် ကတ့ထီၣ်ကညီကီၢ်အတၢ်ပၢတၢ်ပြးသဲစး. လွံၢ်, ကညီဖိဒီတကလုာ် အိၣ်ဒီးတၢ်နာ်လၢလၢပှဲၤပှဲၤလၢ ထီဘိကမံးတံာ်တဖၣ်အဖီခိၣ်. နီၣ်ဂံၢ်ယဲၢ်, ကးခီၣ်ထံး, တီအူကီၢ်ရ့ၣ်, တနီသရံၣ်, ထံထၣ်စွ့, ဝ့ၢ်အ့စ့ၣ်, ဒီး ဟးသးဝဒံၣ်, ချၢၣ်လွံၢ်ထူၣ် ကီၢ်ရ့ၣ်တဖၣ် ဘၣ်တၢ်ပာ်ပနီၣ်အီၤ တူၢ်လိာ်အီၤဒ်အမ့ၢ်ကညီကီၢ်. ခးကဝီၤ, ကီၢ်ပယီၤမ့ၢ်မၤန့ၢ်တၢ်သဘျ့န့ၣ် ကညီစ့ၢ်ကီးကဃ့ထီၣ် ကညီထံကီၢ်သဘျ့တဘျီဃီ. နီၣ်ဂံၢ်ဃု, တၢ်ပၢဃာ်စုကဝဲၤခူသူၣ် လက်နက်ပုံး န့ၣ် တၢ်ဟ့ၣ်တၢ်ကမၣ်လၢတၢ်သံ အတၢ်ဘျၢသဲစးန့ၣ် တၢ်ကဘၣ်ထုးထီၣ်ကွံာ်အီၤ. နီၣ်ဂံၢ်နွံ, ကညီနီၣ်တယၢ်လၢတၢ်ဆိးကါအီၤခဲအံၤန့ၣ် ကဘၣ်တၢ်ပာ်ပနီၣ်အီၤလၢကညီဒီတကလုာ်အနီၣ်တယၢ်အဂီၢ်န့ၣ်လီၤ. Congress တဘျီအံၤအပူၤ တလၢကလုာ်စ့ၢ်ကီး ပာ်ဃုာ်ဒီးတၢ်မၤတၢ်အၢၣ်လီၤလၢတလၢတဖၣ်အိၣ်ဝဲလွံၢ်ထံၣ်န့ၣ်လီၤ. တၢ, ကညီဒီးတလၢ ကပာ်ဖှိၣ်မၤသကိးတၢ် တုၤမၤန့ၢ်ကညီကီၢ်ဒီးတလၢၤကီၢ်, ဖဲတၢ်မၤတၢ်ဆဲးကျိးဒီးထံဂုၤကီၢ်ဂၤန့ၣ် တလၢၤမ့ၢ်ဂ့ၤ ကညီဖိမ့ၢ်ဂ့ၤ ကဘၣ်ဟ့ၣ်ဒုးသ့ၣ်ညါလိာ်အသး, တဘၣ်ပာ်ခူသူၣ်တၢ်ဂ့ၢ်တၢ်ကျိၤလၢ တၢ်ဘၣ်သးတဂ့ၤအဂီၢ်. သၢ, ဖဲကညီကီၢ်ဒီးတလၢၤကီၢ် တၢ်သဘျ့န့ၣ်အကတီၢ် ကျိၣ်စ့စ့ၢ်ကီး တၢ်ကဆိးကါအီၤတမံၤဃီအဂီၢ်. လွံၢ်, ဖဲတၢ်ဂုာ်ကျဲးစၢးမၤန့ၢ်ထံကီၢ်တၢ်သဘျ့အပူၤ ကညီကလုာ်ဒီးတလၢၤကလုာ် တဘၣ်တဲဆါလိာ်သးဘၣ်. တၢ်မ့ၢ်တဲဆါမၤဆါ တကလုာ်တကလုာ်န့ၣ် တၢ်ကပာ်ပနီၣ်အီၤဒ်အမၤဘၣ်ဒိကလုာ်ခံဖုလၢာ်အသိးန့ၣ်လီၤ. ဘၣ်ဃးတၢ်အၢၣ်လီၤအံၤ တၢ်ပာ်ဖျါထီၣ်အီၤလၢတၢ်ကစီၣ်အပူၤန့ၣ်လီၤ. 1948 နံၣ်အပူၤ KNU ဒီးကီၢ်ပယီၤပဒိၣ်ဘၢၣ်စၢၤ တၢ်ဒုးတၢ်ယၤတဖၣ် စုကဝဲၤတၢ်ပ့ၢ်ဆၢတဖၣ် တၢ်ဘၣ်ဂ့ၢ်ဂုာ်ကဲထီၣ်အဃိ တၢ်ဂုာ်ကျဲးစၢးယါဘျါဃ့ၢ်လီၤဘှါလီၤတၢ်ပ့ၢ်ဆၢတဖၣ်န့ၣ်လီၤ. ဘၣ်ဆၣ်ဖဲ 1949 နံၣ် လါယနူၤအါရံၤ 31 သီ ပယီၤပဒိၣ်သုးရ့ၣ်တဖုလၢ ဟဲထီၣ်ခးကညီဖိတဖၣ် လၢဝ့ၢ်အ့စ့ၣ်အကပၤအဃိ ကညီတၢ်ပၢၢ်ဆၢစးထီၣ်ဖဲန့ၣ်လီၤ. အဂ့ၢ်ဒ်အံၤ, ကညီဒီကလုာ်စၢဖှိၣ်ကရၢခိၣ်နၢ်တဖၣ်ဒီး ကညီဒီကလုာ်ဂၢၤသးကရၢအဝဲၤလီၢ်ခိၣ်သ့ၣ်စ့ၢ်ကီး အိၣ်ဝဲဖဲဝ့ၢ်အ့စ့ၣ်အဃိ ကဲထီၣ်ဝဲတၢ်ဂ့ၢ်လၢကညီစုကဝဲၤတၢ်ပၢၢ်ဆၢဘၣ်စးထီၣ်ဝဲန့ၣ်လီၤ. ဖဲတၢ်ပၢၢ်ဆၢစးထီၣ် ကညီဒီကလုာ်ဂၢၤသးန့ၣ် ဒီသဒၢဒုၣ်ဒါန့ၢ်ဝဲ 111 သီ, ဒီးဖဲဒီသဒၢတၢ်ကတီၢ်မၤန့ၢ်ဝဲ ကီၢ်ပယီၤကဘီယူၤသန့တဖၣ်ဘၣ်ဆၣ် ခီဖျိတဒိးတဲာ်ကွံာ်ဝဲ ဒုၣ်ဒါကဘီယူၤအတၢ်လဲၤကျဲ မၤဟးဂီၤကွံာ်ကဘီယူၤတဖၣ်ဘၣ်အဃိ ကဲထီၣ်က့ၤတၢ်ဂ့ၢ်ကီလၢခံလၢတၢ်ပၢၢ်ဆၢအဂီၢ်န့ၣ်လီၤ. စးထီၣ်ဖဲ ဝဲၤလီၢ်ခိၣ်သ့ၣ် ဝ့ၢ်နိၣ်တၢ်မျၢ် အ့စ့ၣ် လီၤဝံၤလီၢ်ခံ တၢ်ပၢၢ်ဆၢသုးက့ၢ်အသးဆူဝ့ၢ်တီအူဒီး တၢ်ဒုးကဲထီၣ်ကီၢ်သူလ့ၤပဒိၣ်ဖဲ 1949 လါယူၤ 14 သီ, ဒီးစီၤဘးအူကၠံန့ၣ် ကဲထီၣ်ကီၢ်ခိၣ်ဖဲန့ၣ်န့ၣ်လီၤ. ဖဲမုၢ်နံၤအံၤ ဟါခီကတီၢ် တၢ်ထုးထီၣ်ရၤလီၤတၢ်ကလုၢ်လၢ ကီၢ်သူလ့ၤပဒိၣ်အိၣ်ထီၣ် ဒီးကီၢ်သူလ့ၤမ့ၢ်ကီၢ်သဘျ့ ကညီဖိတဖၣ်အကီၢ်န့ၣ်လီၤ. တၢ်ကစီၣ်အံၤန့ၣ် All India BBC တၢ်ကစီၣ်သန့တဖၣ် ဃုသ့ၣ်ညါဝဲဒီးရၤလီၤစ့ၢ်ကီးဝဲန့ၣ်လီၤ. လၢခံ ကီၢ်ပၣ်က့ၤစတၣ်ဒီးကီၢ်အီစထြ့လယါစ့ၢ်ကီး ရၤလီၤပာ်ဖျါဃုာ်ဝဲစ့ၢ်ကီးန့ၣ်လီၤ. တၢ်ဒုးအိၣ်ထီၣ်ကီၢ်သူလ့ၤပဒိၣ်ဒီး ကီၢ်သူလ့ၤထံကီၢ်အဃိ ပယီၤပဒိၣ်န့ၣ် မၤဆူၣ်ထီၣ်ဝဲတၢ်ဒုးဆူၣ်ဆူၣ်ဆူကီၢ်သူလ့ၤ, ဒ်သိးထံဂုၤကီၢ်ဂၤမီၢ်သီမီၢ်လါဒီးကိတိာ်တဖၣ်အတၢ်ဟဲဆူကီၢ်သူလ့ၤသုတသ့အဂီၢ်န့ၣ်လီၤ. ခီဖျိကီၢ်သူလ့ၤပဒိၣ် ကီၢ်သူလ့ၤ Governing Body KGB န့ၣ် ဟဲအိၣ်ထီၣ်ဖဲလါယူၤ 14 သီအဃိ, လါယူၤ 14 သီန့ၣ် တၢ်ပာ်ပနီၣ်အီၤလၢကီၢ်သူလ့ၤအမုၢ်နံၤ, ဖဲ 1951 နံၣ် ကီၢ်သူလ့ၤပဒိၣ်တၢ်အိၣ်ဖှိၣ်ပူၤန့ၣ်လီၤ. ခီဖျိတၢ်အိၣ်သးတဖၣ်ဆူၣ်ကိၢ်အဃိ ကီၢ်သူလ့ၤပဒိၣ်န့ၣ် တၢ်ဆီတလဲက့ၤအီၤဆူ သုးတၢ်ပၢတၢ်ပြး ဖဲတၢ်ဒုးအိၣ်ထီၣ်ကဲထီၣ်ကီၢ်သူလ့ၤပဒိၣ်ဝံၤ 3 လါဝံၤအလီၢ်ခံ ခီဖျိတၢ်ပၢၢ်ဆၢကတီၢ်တၢ်အိၣ်သးအဃိန့ၣ်လီၤ. ဖဲသုးတၢ်ပၢတၢ်ပြးအိၣ်ထီၣ်ကတီၢ် ကီၢ်ခိၣ်စီၤဘးအူကၠံစ့ၢ်ကီးမ့ၢ် မ့ၢ်ဒၣ်ကီၢ်ခိၣ်သနာ်က့ စိကမီၤလၢအအိၣ်ဒီးကီၢ်ခိၣ်ပဒိၣ်အသိးတအိၣ်လၢလၢပှဲၤပှဲၤဘၣ်. လၢတၢ်န့ၣ်အဃိ တၢ်ဂ့ၢ်ကီအိၣ်ထီၣ်ဝဲလၢတၢ်ပၢတၢ်ပြးအဂီၢ် ဒီးတကပၤန့ၣ် ခီဖျိသုးခိၣ်နၢ်တဖၣ် ပၢဆှၢတၢ်လၢသုးတၢ်ရဲၣ်တၢ်ကျဲၤအဃိ ကမျၢၢ်တဖၣ်အဂီၢ်စ့ၢ်ကီးကဲထီၣ်တၢ်ဂ့ၢ်ကီန့ၣ်လီၤ. ကီၢ်သူလ့ၤသုးတၢ်ပၢတၢ်ပြးအိၣ်ထီၣ်လံဝံၤ တၢ်ကလုၢ်စ့ၢ်ကီးတၢ်ထုးထီၣ်အီၤလၢသုးတၢ်ပၢတၢ်ပြးဟီၣ်ကဝီၤအပူၤ တၢ်တဘၣ်ဟ့ၣ်ဒုးကဲထီၣ်တၢ်ကရၢကရိဘၣ်. လၢတၢ်န့ၣ်အဃိ တၢ်ကဟူးကဂဲၤလၢကညီဒီကလုာ် ထံရူၢ်ကီၢ်သဲးအဂီၢ် တၢ်ကရၢကရိတအိၣ်လၢၤဘၣ်. ထံရူၢ်ကီၢ်သဲးခိၣ်နၢ်စ့ၢ်ကီးတအိၣ်လၢၤဘၣ်. တၢ်ဒုးတၢ်ယၤန့ၣ် ဆူၣ်ထီၣ်ဆူၣ်ထီၣ်ဒီး တၢ်မၤနၢၤဒီးတၢ်ဃးကဒါအသးစ့ၢ်ကီးအိၣ်ထီၣ်ဝဲန့ၣ်လီၤ. ဖဲ 1949 နံၣ်အကတီၢ်န့ၣ် ကီၢ်သူလ့ၤသုးမုၢ်ဒိၣ်န့ၣ် ထီၣ်န့ၢ်မၤန့ၢ်က့ၤ တၢ်ကတုၤဆူဝ့ၢ်တကူၣ်ကပၤလံန့ၣ်လီၤ. ဘၣ်ဆၣ်တုၤထီၣ်ဖဲ 1950 နံၣ် လါ February 19 သီ ဒုၣ်ဒါန့ၣ်မၤန့ၢ်က့ၤတၢ်တုၤဆူ ချၢၣ်လွံၢ်ထူၣ်ဟီၣ်ကဝီၤဒီး ဖဲလါမၢ်ၡး 15 အသီန့ၣ် ဒုၣ်ဒါန့ၣ် မၤန့ၢ်က့ၤဝဲဝ့ၢ်တီအူလၢလၢပှဲၤပှဲၤန့ၣ်လီၤ. လၢတၢ်န့ၣ်အဃိ ကီၢ်သူလ့ၤသုးမုၢ်ဒိၣ်တဖၣ် ဘၣ်သးကွံာ်အသးလၢ အတအိၣ်ဒီးတၢ်ရဲၣ်တၢ်ကျဲၤအဃိ ကျိဖးဒိၣ် ကျိသိလ့ၣ် military tank တဖၣ်န့ၣ် အိၣ်လီၤတဲာ်တ့ၢ် ဘၣ်ပာ်တ့ၢ်ကွံာ်ဒီး ကီၢ်သူလ့ၤသုးမုၢ်ဒိၣ်န့ၣ် ဘၣ်သးကွံာ်အသးဆူ ပရဲလိာ်ကျိ စစ်တောင်းမြစ် အမုၢ်ထီၣ်န့ၣ်လီၤ. မ့မ့ၢ်ထံတၢ်ဆွ့တခီ ကီၢ်သူလ့ၤဟ့ၣ်အဝဲသ့ၣ် နီၢ်ကစၢ်တၢ်ပၢဆှၢလီၤအသးအဃိ အဝဲအိၣ်ဒီးတၢ်ဆၢတဲာ်လၢဟီၣ်ကဝီၤပူၤန့ၣ်လီၤ. 1950 နံၣ် လါယနူၤအါရံၤ 17 သီ တၢ်မၤတၢ်အိၣ်ဖှိၣ်ဖဲသဝီမုၢ်လူၢ် ယွၤသးကုန်း ဒီး အိၣ်ဒီးတၢ်ဆှၢထီၣ်လၢ တၢ်ကဟ့ၣ်မၤမူထီၣ်က့ၤ KNU အဂီၢ် တၢ်ဆှၢန့ၣ်န့ၣ် ပှၤအါဂၤတူၢ်လိာ်အဃိ ကီၢ်သူလ့ၤထံတၢ်ဆွ့အပူၤ မၤဘၣ်စၢ်ကဲထီၣ်ဝဲ KNU ကရၢခိၣ်န့ၣ်လီၤ. ခီဖျိ KNU မူထီၣ်ကဒါက့ၤအဃိ ထံရူၢ်ကီၢ်သဲးအတၢ်မၤတဖၣ်အိၣ်ဖျါထီၣ်ဒီး ကမျၢၢ်တဖၣ်စ့ၢ်ကီး တၢ်သူၣ်ပိၢ်သးဝးအိၣ်ထီၣ်ဝဲန့ၣ်လီၤ. ဘၣ်ဆၣ်ကီၢ်သူလ့ၤန့ၣ်မ့ၢ်ဝဲ သုးတၢ်ပၢတၢ်ပြးအဃိ ဒ်တၢ်တိာ်ပာ်အသိးတၢ်ပၢတၢ်ပြးန့ၣ် တၢ်မၤအီၤတထီၣ်ဘးအါဘၣ်. ခီဖျိကီၢ်သူလ့ၤပာ်လီၤဝဲ သုးတၢ်ပၢတၢ်ပြးအဃိ ကီၢ်ခိၣ်စ့ၢ်ကီး မၤတၢ်တသ့အါမံၤဘၣ်. တကပၤစ့ၢ်ကီးပှၤလၢကကူၣ်လိာ်တၢ်ထီဘိကမံးတံာ်စ့ၢ်ကီးတအိၣ်ဘၣ်အဃိ ကီၢ်ခိၣ်ဆှၢလီၤလီၤပျံၤဆူထံတၢ်ဆွ့တခီ ဒ်သိးတၢ်ကဆှၢထီၣ် KNU ထီဘိကမံးတံာ်အကျါတဂၤလၢ ကဟဲမၤစၢၤအီၤလၢမုၢ်ထီၣ်တခီန့ၣ်လီၤ. ထံတၢ်ဆွ့ KNU ထီဘိကမံးတံာ်တဖၣ် ဘၣ်အသးလၢကဆှၢထီၣ်ဝဲ သုးခိၣ်ကျၢၢ်ဂီၤဂ့ၢ် စီၤစၢခ့ၣ် ဖဲန့ၣ်လီၤ. ဖဲသုးခိၣ်ကျၢၢ်ဂီၤဂ့ၢ် စီၤစၢခ့ၣ်အတၢ်လဲၤဆူမုၢ်ထီၣ်ကီၢ်သူလ့ၤန့ၣ် သုးခိၣ်စိ Rowley, Captain Mika Rowley ဒီး ဖုစကီၤလၢၢ်တီစ့ၢ်ကီး လဲၤသကိးတၢ်ဒီးအီၤဆူစီၤပၤအူကၠံအိၣ်တၢ်အလီၢ်န့ၣ်လီၤ. သုးခိၣ်ကျၢၢ်ဂီၤဂ့ၢ်စၢခ့ၣ်ဒီး အသကိးတဖၣ်လဲၤတုၤဆူပသံၣ်ကျိ လၢပယီၤဖိကျိာ်ကိးဝဲ ပသံၣ်ချောင်း သုးဝဲၤလီၢ်ခိၣ်သ့ၣ်အကတီၢ်န့ၣ် တထံၣ်ဝဲကီၢ်ခိၣ်စီၤပၤအူကၠံဘၣ်. ဒီးဆှၢထီၣ်တၢ်ကစီၣ်ဆူကီၢ်ခိၣ်ဒီး ကီၢ်ခိၣ်ဟ့ၣ်လီၤတၢ်ကလုၢ်လၢ တၢ်ကမၤကီၢ်သူလ့ၤ Congress ဖဲဖၣ်ပီၣ် မုၢ်တြီၢ် ဖဲလါယနူၤအါရံၤ 17 သီတုၤ 19 သီန့ၣ်လီၤ. မ့ၢ်ဝဲဒၣ် 1950 ဆၢကတီၢ်လီၤ. ဖဲဆၢကတီၢ်ဖဲန့ၣ် ကီၢ်ခိၣ်န့ၣ်အိၣ်ဒီးတၢ်လဲၤတၢ်က့ၤဆူ ကီၢ်ကရ့ၣ်ဒီးမီၣ်လမၠဲၣ်တခီန့ၣ်လီၤ. ခီဖျိသုးခိၣ်ကျၢၢ်ဂီၤဂ့ၢ်စၢခ့ၣ်ဟဲတုၤဖဲသုးဝဲၤလီၢ်ခိၣ်သ့ၣ်အဃိ ကတိၤသကိးတၢ်ဒီးသုးခိၣ်ကျၢၢ်ဂီၤဂ့ၢ်မ့ၢ်မီၣ် စီၤဖီဖီ ဒီးသုးခိၣ်ဒိၣ်စိ ရွှေလေး ဒီးပဒိၣ်ဘၣ်ထိန့ၣ်လီၤ. သုးခိၣ်ကျၢၢ်ဂီၤဂ့ၢ်စၢခ့ၣ်န့ၣ် တဲဖျါတၢ်ဂ့ၢ်ဘၣ်ဃးတၢ်ကဘၣ်သူၣ်ထီၣ်မၤမူထီၣ် KNU အတၢ်ဂ့ၢ်အဆၢကတီၢ် စီၤဖီဖီန့ၣ် ထုးထီၣ်ကီၢ်သူလ့ၤသုးတၢ်ပၢတၢ်ပြး standing order ဒီးတၢ်ကလုၢ်န့ၣ် ပဒိၣ်ကၠီၣ်ဖိညိၣ်စ့ၢ်ကီး ဆဲးလီၤစုမုၢ်တၢ်ပနီၣ်အဃိ ကီၢ်သူလ့ၤသုးတၢ်ပၢတၢ်ပြးအကတီၢ် တၢ်ကရၢကရိအိၣ်တသ့ဘၣ်န့ၣ်လီၤ. လၢတၢ်အံၤအဃိ တၢ်ကဟ့ၣ်ဒုးမူထီၣ်က့ၤ KNU န့ၣ် တၢ်ကဘၣ်တဲဖျါထီၣ်လၢမုၢ်တြီၢ် Congress အဃိ သုးခိၣ်ကျၢၢ်ဂီၤဂ့ၢ်စၢခ့ၣ်န့ၣ် လဲၤထီၣ်ဆူကီၢ်သူလ့ၤဝ့ၢ်ခိၣ်မီခံတသီခံသီဝံၤ ဟဲက့ၤဆူမုၢ်တြီၢ် ဒ်သိးတၢ်ကကတဲာ်ကတီၤကီၢ်သူလ့ၤ Congress ဒီးကထံၣ်လိာ်သးဒီးကီၢ်ခိၣ်အဂီၢ်န့ၣ်လီၤ. ဒ်တၢ်သ့ၣ်ဆၢဖးကတီၢ်အသိး 1950 နံၣ် လါယနူၤအါရံၤ 17 သီတုၤ 19 သီအပူၤ တၢ်မၤဝဲကီၢ်သူလ့ၤ Congress ဖဲမုၢ်တြီၢ်န့ၣ်လီၤ. Congress တဘျီအံၤ ကီၢ်ခိၣ်နီၢ်ကစၢ်ဒၣ်ဝဲ တီခိၣ်ရိၣ်မဲဝဲတုၤကတၢၢ်န့ၣ်လီၤ. Congress တဘျီအံၤ ခၢၣ်စးလၢထံတၢ်ဆွ့, တီအူ, ချၢၣ်လွံၢ်ထူၣ်, မုၢ်တြီၢ်, ဒူသထူၣ်, မီၣ်လမၠဲၣ်, ဘျံးတဝဲၢ်, ဒီးကညီဂီၤ, ဒီးတလၢၤတဖၣ်ထီၣ်ဝဲန့ၣ်လီၤ. ဖဲ Congress အိၣ်ထီၣ်အကတီၢ် ကီၢ်ခိၣ်ကတိၤလီၤတၢ် ဒီးစံးဝဲ ကညီတၢ်ပၢၢ်ဆၢအံၤ ကမ့ၢ်ဝဲအဆိကတၢၢ်တဘျီဒီးအကတၢၢ်တဘျီန့ၣ်လီၤ. ကညီတၢ်ပၢၢ်ဆၢဖိတဖၣ် မ့ၢ်တလဲၤလီၤဆူဝ့ၢ်တကူၣ်ဒီး တီလီၤအကီၢ်ဘၣ်န့ၣ် တၢ်ပၢၢ်ဆၢဃၣ်ကွံာ်တသ့ဘၣ်. ကျဲသၢဘိလၢတၢ်ကမၤန့ၢ်က့ၤကညီကီၢ်အဂီၢ်န့ၣ်, တၢ, ဒုၣ်ဒါအတၢ်သးအိၣ်, ခံ, ပမၤနၢၤတၢ်ဒုၣ်ဒါအဃိ, သၢ, ခိၣ်ဃၢၤထံဂုၤကီၢ်ဂၤဒီးထံလီၢ်ကီၢ်ပူၤတၢ်ဆီၣ်သနံးအဃိ. တၢ်ပၢၢ်ဆၢအံၤအဂံၢ်အဘါန့ၣ်မ့ၢ်ကမျၢၢ်လီၤ. လၢတၢ်န့ၣ်အဃိ ကမျၢၢ်ကဘၣ်အဲၣ်ပှၤ ကဆီၣ်ထွဲပှၤ ကပာ်ကဲပှၤဂီၢ်အလီၢ်ဝဲန့ၣ်လီၤ. ပကဘၣ်သမံသမိးလီၤက့ၤပတၢ်ဂံၢ်စၢ်ဘါစၢ်န့ၣ်လီၤ. ကီၢ်ခိၣ်ကတိၤလီၤတၢ်ဝံၤဒီး သုးခိၣ်ကျၢၢ်ဂီၤဂ့ၢ် မ့ၢ်မီၢ်ကတိၤလီၤတၢ်ဘၣ်ဃး တၢ်မၤတၢ်ဆီတလဲလၢသုးမုၢ်ဒိၣ်အပူၤဝံၤ ပဒိၣ်လီရံၣ်ဖိခ့ၣ် ကတိၤလီၤတၢ်ဘၣ်ထွဲတၢ်မၤဂ့ၤထီၣ်တၢ်ပၢတၢ်ပြးန့ၣ်လီၤ. ဒီးခၢၣ်စးလၢဟဲတဖၣ် ပာ်ဖျါထီၣ်ဝဲသ့ၣ်ဟီၣ်ကဝီၤတၢ်အိၣ်သးန့ၣ်လီၤ. Congress ခံသီတသီန့ၣ် သုးခိၣ်ကျၢၢ်ဂီၤဂ့ၢ် စီၤစၢခ့ၣ် ဆှၢထီၣ်တၢ်ဂ့ၢ်ဘၣ်ဃး တၢ်ကမၤမူထီၣ် KNU န့ၣ်လီၤ. အတၢ်ဆှၢထီၣ်ဒီးအတၢ်ပာ်ဖျါန့ၣ် သုးခိၣ်စိအ့စိမ့ၣ် အယ်ဖိစိ ထီဒါတၢ်ဆှၢန့ၣ်န့ၣ်လီၤ. တၢ်ကတိၤဂ့ၢ်လိာ်သးကဒဲကဒဲဝံၤဒီး တၢ်အိၣ်ဖှိၣ်အဘှံးမုၢ်ဆါခီဒီး ဖဲဟါခီ Congress စးထီၣ်ကဒီးန့ၣ် တၢ်ကတိၤက့ၤတၢ်ဂ့ၢ်တၢ်ကျိၤအံၤအဖီခိၣ် သုးခိၣ်စိအ့ထိ ထီဒါဝဲ တုၤတၢ်ကတိၤတရီတပါအဃိ သုးခိၣ်ကျၢၢ်ဂီၤဂ့ၢ် စီၤစၢခ့ၣ်န့ၣ် တုၤဒၣ်လဲာ်ဘၣ်ထုးကွံာ်တၢ်ဆှၢန့ၣ်ဒီး Congress ခံသီတသီန့ၣ် ကတၢၢ်တၢ်ဒ်န့ၣ်လီၤ. တုၤ Congress သၢသီတသီဒီး တၢ်ဆှၢထီၣ်အိၣ်ဝဲအကလုာ်ကလုာ်ဒီး တၢ်ကတိၤသကိးဝဲ ဒီးတၢ်ဂ့ၢ်လၢ တၢ်ဆှၢနုာ်တနီၤလၢအရ့ဒိၣ်တဖၣ်န့ၣ် ကီၢ်ခိၣ်နီၢ်ကစၢ်ဒၣ်ဝဲ တဲထီၣ်ဝဲဒီးထုးထီၣ်ကွံာ် ထုးကွံာ်ကဒါက့ၤဝဲန့ၣ်လီၤ. Congress အံၤ တၢ်ဂ့ၢ်လၢတၢ်ဆၢတဲာ်တဖၣ်မ့ၢ်ဝဲ တၢ ကီၢ်သူလ့ၤဝ့ၢ်ခိၣ်လၢအမ့ၢ်မီခံန့ၣ် တၢ်ကသုးကွံာ်အီၤဆူမုၢ်တြီၢ်, ခံ ဒူသထူၣ်ဒီးသုးက့န့ၣ် တၢ်ကဟ့ၣ်ဒုးကဲထီၣ်သုးက့ခံဘ့ၣ်, ဃိၣ်လိာ်ကျိမုၢ်နုာ်န့ၣ် တၢ်ကကိးအီၤလၢဒူသထူၣ်သုးက့ဒီး ဃိၣ်လိာ်ကျိမုၢ်ထီၣ်န့ၣ် တၢ်ကကိးအီၤလၢမုၢ်တြီၢ်သုးက့န့ၣ်လီၤ. မုၢ်တြီၢ်သုးက့ခိၣ်မ့ၢ်ဝဲ သုးက့ခိၣ် သုးခိၣ်ဒိၣ်စိတၢ်ကပီၤန့ၣ်လီၤ. တၢ်ဆၢတဲာ်သၢဘီတဘီန့ၣ် တၢ်ကအိးထီၣ်ထံရူၢ်ကီၢ်သဲးတၢ်မၤလိ, လွံၢ်ဘီတဘီန့ၣ် တၢ်ကဒုးအိၣ်ထီၣ် သဝီတဝၢ် သမါယဝါယမါအသ့ၣ် ဒ်ပှၤကိးလၢပယီၤဖိအသိး, ယဲၢ် သုးခိၣ်ကျၢၢ်ဂီၤဂ့ၢ် စီၤစၢခ့ၣ်န့ၣ် တၢ်ကပာ်အီၤဒ်အမ့ၢ် ကီၢ်ခိၣ်အနဲၣ်ရွဲၣ်အဖံအံၤန့ၣ်လီၤ. Congress တဘျီအံၤအတၢ်တိာ်ပာ်လၢ တၢ်ကမၤမူထီၣ်ကဒါက့ၤ KNU အတၢ်ဆှၢနုာ်န့ၣ် တလၢထီၣ်ပှဲၤထီၣ်ဘၣ်. Congress ဝံၤဒီးကီၢ်ခိၣ်န့ၣ် ထံၣ်လိာ်သးဒီးထံတၢ်ဆွ့ခၢၣ်စးသၢဂၤဒီး ဟ့ၣ်လီၤတၢ်ကလုၢ် ဒီးမူဒါလၢ တၢ်ကကရၢကရိ မၤမူထီၣ်က့ၤ KNU လီၤ. ပှၤလၢတၢ်ဟ့ၣ်လီၤမူဒါတဖၣ်မ့ၢ်ဝဲ တၢ သုးခိၣ်ကျၢၢ်ဂီၤဂ့ၢ် စီၤစၢခ့ၣ် လၢဒူသထူၣ်ဒီးကီၢ်မီၤလမၠဲၣ်ကီၢ်ရ့ၣ်အပူၤ, ခံ စကီၤလၢၢ်တီ ချၢၣ်လွံၢ်ထူၣ်ကီၢ်ရ့ၣ်ဒီး ကမၤစၢၤစ့ၢ်ကီးကညီကမျၢၢ်ခံကလး လၢဟဲသုးအလီၢ်လၢချၢၣ်လွံၢ်ထူၣ်ကီၢ်အပူၤ, သၢ သုးခိၣ်ကျၢၢ်ဂီၤဂ့ၢ် ရီလံၤ တီအူကီၢ်ရ့ၣ်ဒီး ကမၤစၢၤစ့ၢ်ကီး တၢ်သုးက့ၢ်ကီၢ်သူလ့ၤဝ့ၢ်ခိၣ်လၢမီခံဆူမုၢ်တြီၢ်န့ၣ်လီၤ. တၢ်ကတိၤသကိးတၢ်ဖဲ Congress ဝံၤဒီး ကီၢ်ခိၣ်စီၤဘးအူကၠံစံးဝဲ ယကလဲၤမၤယဲ ထံရူၢ်ကီၢ်သဲးတၢ်သူၣ်ပိၢ်သးဝးလၢအအိၣ်ဒီးတၢ်ဘၣ်ယိၣ် I am going to pull a political stunt န့ၣ်လီၤ. ဒီးကီၢ်ခိၣ်န့ၣ် ကွဲးလီၤဝဲတၢ်ကတိၤလွံၢ်ထံၣ်, ဒီးဆှၢထီၣ်ဝဲဆူကီၢ်သူလ့ၤတၢ်ရၤလီၤဝဲၤကျိၤ ကွဲးလ့လိာ်ဝဲၤလီၢ်ဒီး လၢအအိၣ်လၢကီၢ်သူလ့ၤဝ့ၢ်ခိၣ်လၢဝ့ၢ်မီခံန့ၣ်လီၤ. ဒီးတၢ်ကတိၤလွံၢ်ထံၣ်န့ၣ် တၢ်ရၤလီၤလၢကျိာ်သၢကျိာ်လၢအမ့ၢ် ကညီကျိာ်, ပယီၤကျိာ်ဒီးအဲကလံးကျိာ်ဖဲ လါယူၤ 31 သီ တုၤလါအီကူး 2 သီန့ၣ်လီၤ. ကီၢ်ခိၣ်န့ၣ် ဒ်အတၢ်တိာ်အိၣ်ဝဲအသိး ကိးဝဲသုးခိၣ်ကျၢၢ်ဂီၤဂ့ၢ် စီၤစၢခ့ၣ်ဒီး လဲၤဆူကီၢ်မီလမၠဲၣ်တခီန့ၣ်လီၤ. အတၢ်တိာ်ပူၤ ပာ်ဃုာ်ဝဲလၢ တၢ်ကမၤမူထီၣ်က့ၤ KNU ဒီး တၢ်ပၢၢ်ဆၢတၢ်ဖံးတၢ်မၤန့ၣ်လီၤ. ဖဲအလဲၤတုၤလၢပၣ်ကၠိၣ်သဝီ တၢ်စူၤဒိၣ်ဒီးထံဒိၣ်အဃိ သဝီပူၤ ခိၣ်နၢ်ဒီးကမျၢၢ်တဖၣ်တြီလၢ အသုတလဲၤတၢ်တဂ့ၤ, ဘၣ်ဆၣ်ကီၢ်ခိၣ်န့ၣ် တအိၣ်ဘှံးလၢတၢ်ဖံးတၢ်မၤအပူၤဘၣ်နီၤ. ဖဲလါအီကူး 12 သီအဂီၢ်န့ၣ် ဒုၣ်ဒါအပှၤလၢအအိၣ်လၢ နပူၤန့ၣ် ဟးထီၣ်သုးကျိၤဒီး ကဝီၤဃာ်ကီၢ်ခိၣ်ဒီးပှၤမၤတၢ်သကိးတၢ်ဖဲ ထိၣ်ကီၢ်ကိၣ်သဝီ ဖဲဟါကတီၢ်တချုးလၢ ကီၢ်ခိၣ်ဒီးပှၤမၤသကိးတၢ်တဖၣ် ကဟံးန့ၢ်ဟါတၢ်အီၣ်ကတီၢ်န့ၣ်လီၤ. ဒုၣ်ဒါတဖၣ်ခးဆိကီၢ်ခိၣ်ဒီး အပှၤမၤသကိးတၢ်ဝံၤ ဟ့ၣ်လီၤတၢ်ကလုၢ်လၢတၢ်ကပာ်လီၤစုကဝဲၤဘၣ်ဆၣ် ကီၢ်ခိၣ်ဒီးပှၤမၤသကိးတၢ်တဖၣ် တပာ်လီၤစုကဝဲၤဘၣ်မဲာ်ညါ ခီဆၢဝဲဒုၣ်ဒါ တုၤဟ့ၣ်လီၤကွံာ်သးသမူဒ်မၤထူရၤအသိးန့ၣ်လီၤ.